တဂီၤညါအံၤ သးခုစံးဘျုးယွၤအဘျုးဖးဒိၣ်မးလီၤ. လၢဒီပုၢ်ဝဲၢ်ကၠိဖိခဲလၢာ်ခၢၣ်စး ယဘၣ်ကဒိးစံးဘျုးယဲဒၣ် ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်ညါလၢအဟ့ၣ်မၤစၢၤလီၤပှၤတၢ်အဃိန့ၣ် စံးဘျုးယွၤဒိၣ်မးလီၤ. ဒီးပသ့ၣ်ညါဘၣ်လၢဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်ညါ ခီဖျိလၢတၢ်အဲၣ်ဘၣ်ဝဲဒၣ်ထံကီၢ်ကလုာ်ဒီး ပဝဲကၠိဖိသ့ၣ်တဖၣ်ညါအဃိ ဟ့ၣ်မၤစၢၤလီၤပှၤလံလၢသ့ၣ်တဖၣ်ညါ ဒီးပာ်ဖျါထီၣ်အတၢ်သးအိၣ် ဒီးအတၢ်အဲၣ်ဘၣ်ပှၤ ဒီးပာ်ဖျါထီၣ် ဟ့ၣ်ဆီၣ်ထွဲဝဲဒၣ်တၢ်အစုတၢ်မၤစၢၤသ့ၣ်တဖၣ်ညါ ဒီးဟ့ၣ်ပှၤလၢလံလၢသ့ၣ်တဖၣ်ညါ ကဲထီၣ်တၢ်မၤစၢၤဒိၣ်မးန့ၣ်လီၤ. ပမ့ၢ်ဘၣ်ပှ့ၤလံလၢသ့ၣ်တဖၣ်ညါအံၤ ညီတနီၤန့ၣ် ပှ့ၤဝဲတန့ၢ်ဘၣ်ကအိၣ် ဒီးခဲအံၤခီဖျိလၢသုဟ့ၣ်ပှၤ ခီဖျိလၢသုတၢ်အဲၣ်ဘၣ်ပှၤ သုဟ့ၣ်ပှၤလံလၢသ့ၣ်တဖၣ်ညါအံၤအဃိန့ၣ် ပစံးဘျုးသုဒိၣ်မးလီၤ. ပစံးဘျုးသုဒိၣ်မးလီၤ. တၢ်ဘျုးအဖီခိၣ်တၢ်ဘျုး ဒီးပဟ့ၣ်ဆၢက့ၤသုတန့ၢ်နီတမံၤဘၣ်. ထဲတမံၤန့ၣ် သ့ၣ်ဒၣ်လၢပဆၢဂ့ၤဆၢဝါသု မ်ကစၢ်ယွၤအမဲာ်ကလၢၤတၢ်ဒီးသုလၢသုတၢ်အိၣ်မူထီဘိ, သုကမၤန့ၢ်အီၣ်ကဲ နၢၤဒုၣ်နၢၤဒါ ပူၤဒုၣ်ပူၤဒါ, သုကထံၣ်န့ၢ်သုစုတၢ်ဖံးတၢ်မၤတမံၤလၢလၢကဘၣ်ဘျုးဘၣ်ဆိၣ်ဂ့ၤလၢယွၤ, မ်ကစၢ်ယွၤကပာ်ထီၣ်အမဲာ်လၢသုလိၤထီဘိန့ၣ် မ့ၢ်ပတၢ်ဆၢဂ့ၤဆၢဝါသု ဒီးပတၢ်ဆၢဂ့ၤသုအံၤ မ့ၢ်ဆံးမ့ၢ်စှၤ မ့ၢ်တလၢပှဲၤ မ့ၢ်တထီၣ်ဘးဘၣ်ဆၣ် ပသ့ၣ်ညါလၢကစၢ်ယွၤလၢအမူဝဲတဂၤန့ၣ် ကမၤလၢပှဲၤသုတၢ်လိၣ် မိၣ်န့ၢ်သးလီန့ၣ် မ့ၢ်ပတၢ်ဆၢဂ့ၤသုလၢယ့ၣ်ၡူးခရံာ်အမံၤန့ၣ်လီၤ.